မဆါ January လါထီၣ်အသီ 10 တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် ဆၣ်ကဆီတခီပၤ စံးစဲၣ်ကီၢ်ဆၣ် January လါထီၣ် 9 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိဒီး PNO ဘံၣ်ဘဲအပှၤသုးဖိ ပာ်ဖှိၣ်လီၤသးအိၣ်ဝဲလၢ ရွှ့ၣ်တကူၣ်အသဝီ သုးတၢ်လီၢ်ကဝီၤန့ၣ် ကရၢနံၣ်ပာ်ဖှိၣ်အပှၤသုးဖိသ့ၣ်တဖၣ် ဝးနုာ်ဒုးဝဲဒီး မၤန့ၢ်ဝဲသုးမီၤစိရိၤပှၤသုးဖိဒီးဘံၣ်ဘဲအသုးတၢ်လီၢ်ကဝီၤဒီး သုးတၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဒီး PNO ဘံၣ်ဘဲအပှၤသုးဖိသံကွံာ်အဂၤ 40, ဖီၣ်န့ၢ်ဝဲဒၣ်အသး 15 နံၣ် PNO ဖိသၣ်သုးတဂၤဒီး မၤန့ၢ်ဝဲကျိအကလုာ်ကလုာ်အခိၣ် 30 လဲအဘျဲၣ်ဒီး ကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. ဖဲကရၢနံၣ်ကီၢ်စဲၣ် လွဲၢ်ကီၢ်ကီၢ်ဆၣ် အဲၣ်စၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် January လါထီၣ် 9 သီအနံၤ ခလရ 530 သုးရ့ၣ်အပှၤသုးဖိ ခးလီၤတၢ်လၢကျိဖးဒိၣ်အဃိ သဝီဖိအသး 12 နံၣ် ဖိသၣ်ခံဂၤသံကွံာ်ဒီး 4 လါဖိသၣ်တဂၤအစုတုာ်ဒီး လီၢ်ကဝီၤဝးတၢ်ဖိလွံၢ်ဂၤဘၣ်ဒိဘၣ်ထံးအိၣ်န့ၣ်လီၤ. စံးစဲၣ်ကီၢ်ဆၣ် ရွှ့ၣ်တကူၣ်အသဝီ သုးတၢ်လီၢ်ကဝီၤန့ၣ် ကရၢနံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲဝံၤအလီၢ်ခံ သုးမီၤစိရိၤပှၤသုးဖိ ခးဝံၤဝီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် မၠၣ်အီၣ်အဝ့ၢ် ထွးထီၣ် ပှၤဃ့ၢ်မှံဟးဖျိးအဂၤ 300 ဒိၣ်ထီၣ်ဝဲဒၣ်ကဘီတစိၤန့ၣ် ဟါကၠံကၠီပီၣ်လဲၣ် အကိးညါပူၤ တတနွံအတီၢ်ပူၤ ဘၣ်တၢ်သံကွၢ်သံဒိးဝံၤ January လါထီၣ် 4 သီ အဝဲသ့ၣ်စးထီၣ်ဟးထီၣ်ဝဲဒီး ဟဲတုၤလၢဝ့ၢ်တကူၣ်အဝ့ၢ် ပယ့ၣ်နီၣ် ကဘီသန့ ဖဲ January လါထီၣ် 9 သီ ဂီၤခီအနၣ်ရံၣ် 10 ဆၢကတီၢ်အိၣ်န့ၣ်လီၤ. ကဘီအဖီခိၣ် ဝၤပာ်သ့ၣ်တဖၣ်မ့ၢ်ဝဲဒၣ် မၠၣ်အီၣ်အဝ့ၢ် ဝၤအိၣ်တၢ်ဖိသ့ၣ်တဖၣ်ဒီး စံးတွ့ၣ် ကၠီဖၠူၣ် တၢ်ကီတခီပၤ သုးမီၤစိရိၤအသုးအဖီလာ် ဝၤမၤတၢ် non CDM သ့ၣ်တဖၣ်ဒီး ဝၤဃ့ၢ်မှံဟးဖျိးသ့ၣ်တဖၣ်န့ၣ်လီၤ. ကဘီဖီခိၣ် ဝၤဃ့ၢ်မှံဟးဖျိးသ့ၣ်တဖၣ်န့ၣ် မယါကီအဝ့ၢ် သုးမီၤစိရိၤပှၤသုးဖိသ့ၣ်တဖၣ်ဒီး ဝ့ၢ်သးပှၢ်သ့ၣ်တဖၣ်အတၢ်ဟဲသံကွၢ်သံဒိးဒီး တနီၤန့ၣ် ဝၤနုာ်ဝဲလၢဝ့ၢ်ကိးညါပူၤန့ၣ် ဒီးတနီၤန့ၣ် ဝၤနုာ်ဝဲလၢဝ့ၢ်ကိးညါပူၤတန့ၢ်ဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် January လါထီၣ် 9 သီ မုၢ်နၤခီအနၣ်ရံၣ် 10 ဆၢကတီၢ် အိၣ်ၡံပ့ၣ်အဝ့ၢ် တခီပၤ သုးမီၤစိရိၤပှၤသုးဖိအသုးသိလ့ၣ်အခိၣ် 50 လၢထီၣ်ဝဲလၢ ပျံၤအဝ့ၢ် ဒီးဖဲအိၣ်ၡံပ့ၣ် ဒီးပျံၤအဝ့ၢ်သိလ့ၣ်ကျဲမုၢ်ခိၣ်အဖီခိၣ်န့ၣ် အဝဲသ့ၣ်အသုးကျိၤသ့ၣ်တဖၣ်လဲၤထီၣ်ဝဲအိၣ်အါမးန့ၣ်လီၤ. January လါထီၣ် 6 သီ မုၢ်နၤခီဆၢကတီၢ် အိၣ်ၡံပ့ၣ်ပဒၣ်အကျဲတၢ်လီၢ်ကဝီၤန့ၣ် တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်အစိၤနွံစိၤန့ၣ် ဘၣ်တၢ်ဟဲခူၣ်လီၤလၢအိၣ်ၡံပ့ၣ်အဝ့ၢ် အ့သုခးတၢ်သးခိၣ်ကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲခူၣ်လီၤဃုသူဝဲအိၣ်န့ၣ်လီၤ. အိၣ်ၡံပ့ၣ်အဝ့ၢ် သုးမီၤစိရိၤပှၤသုးဖိအလီၢ်အလၤအိၣ်သ့ၣ်တဖၣ် အဟံၣ်ဖိဃီဖိသ့ၣ်တဖၣ်န့ၣ် ဖဲပဒၣ်တၢ်ကီအဆၢ တၢ်ဒုးကဲထီၣ်ဝံၤအလီၢ်ခံ အဝဲသ့ၣ်န့ၣ် ကထီၣ်တဃ့ၢ်အဂီၢ်န့ၣ် ပျီစိာ်တဃာ်ဝဲအိၣ်န့ၣ်လီၤ. ဖဲပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် လဲၣ်ဒိၣ်ကီၢ်ဆၣ် သုးမီၤစိရိၤပှၤသုးဖိအိၣ်အနံၣ် 50 သုးတၢ်လီၢ်ကဝီၤလၢ မုၢ်သဲၣ်လီၢ်ကဝီၤ ခူၣ်သ့ၣ်စိသုးတၢ်လီၢ်ကဝီၤန့ၣ် KNLA သုးက့သၢပှၤသုးဖိဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် December လါထီၣ် 31 သီအနံၤ စးထီၣ်ဒုးဝဲဒီး January လါထီၣ် 5 သီအနံၤ မၤန့ၢ်ဝဲသုးတၢ်လီၢ်ကဝီၤဒီးတၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်ဃိးဂၤဒီးတနီၤန့ၣ်ထီၣ်တဃ့ၢ်အိၣ်န့ၣ်လီၤ. သုးတၢ်လီၢ်ကဝီၤကိးညါပူၤ မၤန့ၢ်ဝဲဒၣ် 81 ကျိဖးဒိၣ်တခိၣ်ဒီး ကျိဖိသ့ၣ်တဖၣ်ဒီးကျိချံဝၣ်သၣ်သ့ၣ်တဖၣ်အါမးန့ၣ်လီၤ. ဖဲပကိကီၢ်ဒိၣ် လဲၣ်ဒိၣ်ကီၢ်ဆၣ် KNLA သုးရ့ၣ် 9 အပှၤသုးဖိန့ၣ် သုးမီၤစိရိၤအသုး ခလရ 288 တခီပၤ ထီၣ်သုးတၢ်သိၣ်လိစံၣ်လီၤဝဲအသီ အသး 25 နံၣ် ကၠီၣ်မ့ၣ်အူ ဟဲစိာ်ဝဲ MA1 အကျိတခိၣ်, 24 နံၣ် မ့မ့ၢ်စီၤ ဟဲစိာ်ဝဲ MA3 အကျိတခိၣ်ဒီး သုးဖိခံဂၤန့ၣ်န့ၣ် အဝဲသ့ၣ်ဘၣ်ထီၣ်သုးတၢ်သိၣ်လိ စံၣ်လီၤဝဲမၤတၢ်အိၣ်တလါအတီၢ်ပူၤ ဟဲဝဲနုာ်တၢ်ကပီၤအဃိ KNLA သုးရ့ၣ် 9 အပှၤသုးဖိ အတၢ်မၤစၢၤအီၤတဂၤန့ၣ် စ့အကလီၢ် 10 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ပလီကီၢ်ဆၣ် သုးမီၤစိရိၤအသုး ခလရ 17 သုးရ့ၣ်အသုးတၢ်လီၢ်ကဝီၤန့ၣ် ဇန်နဝါရီလါထီၣ် 9 သီ ဂီၤခီ 8 နၣ်ရံၣ်ဆၢကတီၢ် မၠဲၣ်ကီၢ်ရ့ၣ် သုးရ့ၣ် 1 ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတံာ်တာ် 2 နၣ်ရံၣ်ဝံၤ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. တၢ်ဒုးတီၢ်ပူၤ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ်တဝီ အနၣ်ရံၣ် 10 ဆၢကတီၢ်တဝီ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် 16 ဖျၢၣ်အိၣ်န့ၣ်လီၤ. တဘျီဃီအတီၢ်ပူၤ ပလီကီၢ်ဆၣ် ပဒဲ ပဒၢးစဲးတီၤယၤအသဝီအကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် ကညီဒီကလုာ်ဂဲၤသးအသုးမုၢ် KNDO သုးရ့ၣ် 7 အပှၤသုးဖိ မ့ၢ်ကီၢ်ရ့ၣ်သုးရ့ၣ်တၢပာ်ဖှိၣ်ပှၤသုးဖိသ့ၣ်တဖၣ်ဝးနုာ်ဒုးဝဲဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအအိၣ်အါအဃိ ဟါခီ 6 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် 23 ဝီဒီး တ့ၢ်လီၤဝဲမ့ၣ်ပိၢ်အဖျၢၣ် 70 အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရှ့ၣ်ဘိကီၢ်ဆၣ် ပလဲသုးမီၤစိရိၤတၢ်မဲာ်ချံအသဝီကိးညါပူၤထွဲဒီး သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 60 အသုးကျိၤန့ၣ် ဇန်နဝါရီလါထီၣ် 8 သီ ဟါခီ 4 နၣ်ရံၣ်ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး တၢ်ဒုးတံာ်တာ်မံးနံး 20 ဝံၤ သုးမီၤစိရိၤအပှၤသုးဖိအတၢ်မဲာ်ချံသံကွံာ်ယဲၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ ပလဲ ပကဖ လၢယစံမုန်တိုင်းပြောက်ကျား အပှၤသုးဖိ ယၣ်ကၠံအပကဖ အပှၤသုးဖိ သခင်ကြီး ပကဖ အပှၤသုးဖိဒီး 9 PDF အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ပြင်ဦးလွင် အဝ့ၢ်ဖီခိၣ် ဇန်နဝါရီလါထီၣ် 9 သီ ဂီၤခီနၣ်ရံၣ် 10 ဆၢကတီၢ် လၢမ့ၣ်အူသိလ့ၣ်အကျဲတခီပၤ သးစၢ်ဟဲဒိးလီၤဆဲးကဲးသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်တြီဝဲဒၣ်ဒီး ဆဲးကဲးသ့ၣ်တဖၣ်တြီထီၣ်ဝဲလၢသိလ့ၣ်ဖီခိၣ် သးစၢ်သ့ၣ်တဖၣ်ဖီၣ်ဝဲဒီး ကဒ်သိးနုာ်ဝဲလၢ သုးတၢ်သိၣ်လိအဂီၢ်အိၣ်ပသ့ၣ်ညါဘၣ်န့ၣ်လီၤ. ဖီၣ်ဝဲသးစၢ်ခဲလၢာ်ခဲဆ့အိၣ်အဂၤ 10 န့ၣ်လီၤ. မုၢ်ထူၣ် 12 နၣ်ရံၣ်ဆၢကတီၢ် ပြင်ဦးလွင် အဝ့ၢ်ဖီခိၣ် ဈေးလဲမီးပွိုင့် တၢ်လီၢ်ကဝီၤ သုးမီၤစိရိၤပှၤသုးဖိဖီၣ်အါထီၣ်သးစၢ်သ့ၣ်တဖၣ်အိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် သဘ့ကၠ့ကီၢ်ဆၣ်လီၢ်ကဝီၤကိးညါပူၤ ဝၤခူၣ်ထူတၢ်လီၢ်ကဝီၤန့ၣ် ဇန်နဝါရီလါထီၣ် 8 သီ မုၢ်နၤခီ 11 နၣ်ရံၣ်ဆၢကတီၢ်ဒီးတုၤလၢ 12 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်န့ၣ်လီၤ. ဇန်နဝါရီလါထီၣ် 9 သီအနံၤ စ့ၢ်ကီးကီၢ်ဆၣ် ကၣ်ဒၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ လီၢ်ကဝီၤဝၤအိၣ်တၢ်ဖိဒီး PDF ပှၤသုးဖိတနီၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. မီကီၢ်အဝ့ၢ်ကိးညါပူၤ ဇန်နဝါရီလါထီၣ် 8 သီအနံၤ သုးမီၤစိရိၤအသုးဝဲၤထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ်ဖဲမုၢ်ဃ့ၢ်လီၤ 12 နၣ်ရံၣ်မံးနံး 50 ဆၢကတီၢ်တဝီ, 1 နၣ်ရံၣ်မံးနံး 10 ဆၢကတီၢ်တဝီ တ့ၢ်လီၤဝဲဖဲ ကၣ်ကွ့ကိးညါပူၤ မ့ၣ်ပိၢ်ခဲလၢာ်ခဲဆ့ 14 ဖျၢၣ်, မစိယ့ၣ်သီခါဖၠၣ်တၢ်လီၢ်ကဝီၤကိးညါပူၤယဲၢ်ဖျၢၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ ဟံၣ်ယဲၢ်ဖျၢၣ်ဘၣ်ဒိဟးဂီၤကွံာ်ဒီး သီခါဖၠၣ်တဖျၢၣ်ဒီးသိလ့ၣ်တစိၤ ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လီၢ်ကဝီၤဝၤအိၣ်တၢ်ဖိတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.